လၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. ခဲအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, မ်နသုကပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲသူၣ်ခုသးခု, သူၣ်ဖှံသးညီကိးဒံနီၢ်ဂၤဒဲးန့ၣ်တက့ၢ်. တနံၤညါအံၤန့ၣ် Rain Gold ကဟဲတဲယုာ်ဝဲဒၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဘၣ်ဃးဒီးတၢ်လီၤနံၤသ့ၣ်တဖၣ်န့ၣ်လီၤ. တၢ်လီၤနံၤန့ၣ်နီၤ Rain Gold တန့ၢ်တဲလၢၤဘၣ်, န့ၢ်ဝဲဒၣ်ဖးယံာ်လံမ့ၢ်နီၤ. လၢအပူၤကွံာ်လၢညါခါန့ၣ် ယတဲဝဲဒၣ်တၢ်တဲလၢဂုၤဂၤ သၢယုၢ်လွံၢ်ယုၢ် ယဲၢ်ယုၢ်ဃုယုၢ်ဘျီဒုန့ၣ် ယတဲဝဲဒၣ်တၢ်လီၤနံၤတဘျီမ့ၢ်နီၤ. မ့မ့ၢ်တတီၤညါအံၤန့ၣ် တန့ၢ်တဲလၢၤဘၣ်ဖးယံာ်လံ. ဒီးအခါအံၤန့ၣ် ယဟးဃုပာ်ဖှိၣ်ဃာ်ဝဲဒၣ်တၢ်လီၤနံၤအိၣ်ဝဲဒၣ်ခံယုၢ်သၢယုၢ်, ခံယုၢ်သၢယုၢ်ဖိက့ၤမ့ၢ်နီၤ. မ့ၢ်လီၤနံၤဧါတလီၤနံၤဧါဟီဒုဒီး အိၣ်လၢဒီပုၢ်ဝဲၢ်သ့ၣ်တဖၣ်အစုပူၤလီၤနီၤ. တၢ်မ့ၢ်သးနံၤစၢၤလီၤသးက့သၢနီၤ. တၢ်တဲလီၤနံၤဟီဒုန့ၣ် ကကဲဝဲဒၣ်ကသံၣ်တခွးလၢအမၤဘျါကွံာ် ပတၢ်လီၤဘှံးလီၤတီၤသ့စ့ၢ်ကီးန့ၣ်လီၤ. တၢ်တဲလီၤနံၤသ့ၣ်တဖၣ်အံၤဟီဒုန့ၣ် အတထီဘၣ်မ့ၢ်နီၤ. တယုၢ်တယုၢ်န့ၣ် ကအိၣ်ဝဲဒၣ်ဖုၣ်ကိာ်ဖိဖုၣ်ကိာ်ဖိလီၤနီၤ. ဒ်လဲၣ်ဒ်လဲၣ်ဂ့ၤန့ၣ်နီၤ Rain Gold တဂၤ အူကလံၤထီၣ်ဒီးလံ. ကဲ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤန့ၣ် ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်တဲလီၤနံၤတၢတယုၢ်န့ၣ် အခိၣ်တီမ့ၢ်ဝဲဒၣ် ဖးမဲာ်ဘျီၣ်ဒီး ဖးစုမုၢ် ဒီးဖးနၢ်တအၢန့ၣ်လီၤ. တၢ်တဲဝဲဒၣ်တဘျီနၤဧၢ, ဖးစုမုၢ်ဒီးဖးနၢ်တအၢဒီး ဖးမဲာ်ဘျီၣ်အိၣ်သၢဂၤနၤ. ပှၤဒီသကိးသၢဂၤအံၤ ပျးလိာ်သးခံဒု ပှၢ် နကွၢ်လဲၤလိာ်သးဂ့ၤမးနီၤ, ဃူလိာ်သးဂ့ၤမးနၤ. ဘၣ်တနံၤန့ၣ် ပှၤဒီသကိးသၢဂၤအံၤန့ၣ် အဝဲသ့ၣ်ကူၣ်ထီၣ်ဖးလီၤဝဲဒၣ်လၢ အဝဲသ့ၣ်ကလဲၤခူၣ်အီၣ်တၢ်နၤဧၢ, ကလဲၤခူၣ်အီၣ်ယုၢ်, မ့ၢ်တိယုၢ်ဒီးကခူၣ်ယုၢ်လီၤနၤ, မ့ၢ်တိတကံၤဒီးကခူၣ်တကံၤလီၤနၤဧၢ. ပှၢ် ပှၤဒီသကိးသၢဂၤအံၤမ့ၢ်နီၤ, အဝဲသ့ၣ်ဖီၣ်ထီၣ်ဝဲဒၣ်ဒီးတၢ်ခူၣ်တၢ်သ့ၣ်မနုၤသ့ၣ်ညါဒီးနီၤ, လဲၤကၠီၤဝဲဒၣ်ဒီးတဲာ်ဖိမနုၤဖိ, လဲၤဝါလီၤလၢစံာ်ပျီပူၤဘျီဒုန့ၣ်နီၤ, ဘၣ်လၢ တကံၤသ့ၣ်ယုၢ်သ့ၣ်ပှၤကိးဘုဝံၤအဆၢကတီၢ်မ့ၢ်နီၤ, ဘၣ်လၢ ယုၢ်သ့ၣ်အိၣ်က့ၤမ့ၢ်နီၤ, ဘၣ်လၢတကံၤသ့ၣ်ပီၣ်ထီၣ်က့ၤယါဒီး တၢ်ကိၢ်သအိးထီၣ်ဘျီဒု တကံၤသ့ၣ်ဟးထီၣ်က့ၤမ့ၢ်နီၤ. ပှၤဒီသကိးသၢဂၤအံၤန့ၣ် လဲၤတုၤလၢခီးဘ့ၣ်ပူၤဘျီဒုန့ၣ်မ့ၢ်နီၤ, ပှၢ်စးထီၣ်ခူၣ်တၢ်လံနၤ, ခူၣ်ဝဲဒၣ်တၢ်ပူၤတဆူနၤ, စီၤနၢ်တအၢဒု ခူၣ်လံနၤ, ဝဲခူၣ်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 ဘျီဒုန့ၣ်, ပှၢ် အဝဲတဲဒၣ်, ကဲ ဖးမဲာ်ဘျီၣ် နကွၢ်ယွၤဝါတထံၣ်ဧါ, မ့ၢ်မၤသးဒ်လဲၣ် မ့ၢ်တၢ်အိၣ်တမံၤမံၤဧါ, လၢတၢ်ပူၤန့ၣ်ယါဒီးနီၤ, အဝဲမၢဝဲဒၣ်လၢဖးမဲာ်ဘျီၣ်ကွၢ်နၤဧၢ, ဖးမဲာ်ဘျီၣ်နၤအံၤသ့ၣ်, အဝဲမ့ၢ်ယါဒီးနီၤ, အဝဲဆိလီၤဘျီ အဝဲဆိလီၤခိၣ်ဘျီဒု အဝဲကွၢ်စူၣ်ဝဲတၢ်ပူၤန့ၣ်, မ့မ့ၢ်လၢ တအၢနၢ်ဟီဒုတဲအီၤ, ကၢ်လီၤ, ဖးမဲာ်ဘျီၣ်, မၤသးဒ်လီၤနထံၣ်ဧါ, လၢယုၢ်ပူၤဒု, ယုၢ်လဲၣ်လဲၣ်နၤ အိၣ်ညါသူသူဘီဘီဝါဝါလါလါကယၢ်ပာ်နၤဧၢ, မ့ၢ်ဧါ, ဖးမဲာ်ဘျီၣ်, sorry တအၢနၢ်ဟီဒုတဲက့ၤ ဖဲလဲၣ်ဖဲလဲၣ်ဖဲလဲၣ် ယကကနၣ်ပၠးဝဲတထံၣ်, ပျဲတထံၣ်ဧါ, ပှၢ်, ဖဲန့ၣ်နီၤ, အဝဲဒၣ် ဖးမဲာ်ဘျီၣ်ပျဲဘျီဒု တအၢနၢ်ဒီလီၤအနၢ်လံနၤဧၢ, လၢယုၢ်ပူၤန့ၣ်, ဝဲကနၣ်ဝဲဒၣ်ကနၣ်ထံတကၠိၢ်ဘျီဒုန့ၣ်, ပှၢ်လၢဖးစုပုၢ်အီၤဒုတဲအီၤ မၤသးဒ်လီၤ မၤသးဒ်လီၤ တအၢနၢ် ပှၤအံၤ ယုၢ်ညါန့ၣ် ကိးညါကၠူကၠူကၠွကၠွကယၢ်ပာ်ဒီးလၢတၢ်ကိးပူၤန့ၣ်, ဟါ, မ့ၢ်ဧါ မ့ၢ်ဧါ, ပျဲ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 , သုပျဲဒ်ဧါ ယကဘၢကွၢ်တထံၣ်, ဖးစုဖုၣ်န့ၣ်မ့ၢ်နီၤ, ဖးစုဖုၣ်န့ၣ်, ပှၢ်ဝဲတဖိလဲၤဂီၤဒ်အဝဲဘုးလီၤဝဲဒၣ်ဒ် အီၣ်ဘၣ်ပံၤ အီၣ်ဘၣ်ပံၤသိး သုတဲဒီးမနုၤဒ်လဲၣ်, ဟါ, လၢဝဲတဂၤဟီဒုန့ၣ် ထံၣ်ယုၢ်ဂီၤဂီၤဘီလါလါကယၢ်ပာ်, လၢဝဲတဂၤဟီဒုန့ၣ် နၢ်ဟူဒီးလၢယုၢ်ကိးသီၣ်မနုၤသီၣ်, လၢယဘုးကွၢ်ဟီဒုန့ၣ် အပူၤကတၢၢ်လံမုၢ်သုဒၣ်အံၤ, တၢ်အစုဖုၣ်လီၤဒု ဝဲလဲၤဘုးကွၢ်လီၤအပူၤကတၢၢ်ဝဲယါဒီးနီၤ, မ့ၢ်နီၤ တၢ်တဲလီၤနံၤဖိ ဖုၣ်ကိာ်ဖိတယုၢ်အံၤန့ၣ်နီၤ ကတၢၢ်အံၤဝဲဒၣ်ဖဲအံၤန့ၣ်လီၤ. မ့ၢ်ဒီပုၢ်ဝဲၢ်သ့ၣ်ကနၣ်မၤသးဒ်လဲၣ်နီၤ, မ့ၢ်လီၤနံၤက့ဧါ, မ့ၢ်တလီၤနံၤဘၣ်နၤအံၤသ့ၣ် နံၤစၢၤလိာ်သးဝံၤလီၤနီၤ. ကဲ ပကလဲၤဒီးလၢအသီတယုၢ်ကဒီးနီၤ. တၢ်လီၤနံၤဖုၣ်ကိာ်ဖိလၢအသီတယုၢ်ကဒီးဟီဒုန့ၣ် အခိၣ်တီမ့ၢ်ဝဲဒၣ် ဖးနါအ့ၣ်လီၤဒီး ဖးလိာ်သး. ကဲ ဖးနါအ့ၣ်လီၤဒီးဖးလိာ်သး ပှၤဒီသကိးအိၣ်ဝဲဒၣ်ခံဂၤနီၤ, တၢ်တဲဝဲဒၣ်တဘျီန့ၣ် ပှၤဒီသကိးခံဂၤအံၤန့ၣ် အဝဲသ့ၣ်စးထီၣ်လၢအိၣ်ဖျဲၣ်လီၤခါန့ၣ်မ့ၢ်နီၤ, အိၣ်ဖျဲၣ်လီၤန့ၢ်လၢအမိၢ်ဟၢဖၢပူၤခါလံယါဒီး မ့ၢ်ဘၣ်တဲန့ၣ် လၢဝဲတဂၤဒုန့ၣ် အလိာ်သး, အလိာ်သးတၢ်တခါအံၤန့ၣ် သးညါလၢမ့ၢ်တဝၤလီၤဘၣ်ဘၣ်န့ၣ် အိၣ်တကဲဘၣ်နီၤ. အဝဲဟးကူစါယါဘျါသးညါန့ၣ်နီၤ အမိၢ်ပၢ်သ့ၣ်လူၤဆှၢအီၤ မ့ၢ်သရၣ်ဂ့ၤဖဲန့ၣ် သရၣ်ဂ့ၤလၢယဟးအီထံအူသိအူ မ့ၢ်မနုၤဒုမနုၤဒုလဲၣ်မးနီၤ မ့ၢ်ကသံၣ်ဖူဧါ ကသံၣ်အီၣ်ဧါဒု အီၣ်ဝဲဒၣ်တပှၢ်နီၤ. ကသံၣ်ညါန့ၣ် အမျိုးလၢာ်မးက့လီၤနီၤ. ဘၣ်ဆၣ်သနာ်က့ အလိၤသးန့ၣ် အလိၤသးလီၤနီၤ. စးထီၣ်ဖဲန့ၣ်ဝံၤလီၢ်ခံန့ၣ် ပှၤကိးဝဲဒၣ်အမံၤလၢဖးလိာ်သးမးနီၤ. တၢ်မ့ၢ်ဟးလၢကျဲပူၤန့ၣ် ဟးဝၤလိာ်သး, ဟးဝၤလိာ်သးမးနီၤ, ဟးဝၤလိာ်သးညါန့ၣ် လၢအိၣ်ဘှံးအိၣ်သါတချုးဘၣ်န့ၣ်နီၤ. ပှၤမ့မ့ၢ်လၢအသကိးလၢဝဲတဂၤအီၤဒုန့ၣ် အမံၤလၢ စီၤနါအ့ၣ်လီၤယါဒီးနီၤ, ဖးနါအ့ၣ်ဧါဒီးပှၤကိး, ဖးနါအ့ၣ်အီၤဒုန့ၣ် စးထီၣ်လၢ အအိၣ်ဖျဲၣ်လီၤဟဲန့ၢ်က့ၤလီၤမးနီၤ, အိၣ်ဖျဲၣ်လီၤဟဲန့ၢ်ဝဲဒၣ်လၢ အမိၢ်ဟၢဖၢပူၤခါလံ. အဝဲန့ၣ်ဟီဒုန့ၣ် အနါအ့ၣ်လီၤမးမးလီၤနီၤ ပှၤတဂၤအံၤ, တမ့ၢ်လၢတၢ်ဘၣ်တမုၢ်အီၣ်က့ဘၣ်, တမ့ၢ်လၢ ဆိးက့ဆါဘီဒီး နါဒ့အ့ၣ်ထံပျၢ် တမ့ၢ်တၢ်နီတမံၤက့ဘၣ်မးနီၤ. စးထီၣ်လၢအိၣ်ဖျဲၣ်လီၤန့ၣ် အဝဲနါဒ့အ့ၣ်လီၤယါန့ၣ်လီၤ. အဃိသတးန့ၣ် ထီဘိန့ၣ် ဖးနါအ့ၣ်န့ၣ်နီၤ အဝဲဘၣ်စံးဝဲဒၣ်အနါဒ့အ့ၣ်ဘၣ်မးလီၤယါဒီးနီၤ, မ့ၢ်တစံးဘၣ်ဘျီဒု နကသါလၢကိာ်ပူၤ နကသါကကဲဝဲလဲၣ်နီၤ. အဝဲန့ၣ်နါအ့ၣ်သ့ၣ်န့ၣ် အမိၢ်ပၢ်ဟးလူၤကူစါယါဘျါအီၤ, သရၣ်ဂ့ၤဖဲအံၤဖဲန့ၣ် ဟးလူၤကူစါယါဘျါ အီၣ်ကသံၣ်အီၣ်ကသီညါန့ၣ် အမျိုးလၢာ်အပၢ်လၢာ်လံ, ကူစါယါဘျါတန့ၢ်ဘၣ်. ဖးနါအ့ၣ်အနါဒ့အ့ၣ်လီၤန့ၣ်လီၤလီၤမးနီၤ. ပှၤ ဘၣ်တနံၤန့ၣ် ဖးနါအ့ၣ်ဒီးဖးလိာ်သးခံဂၤ အဝဲသ့ၣ်ဒီသကိးခံဂၤအံၤ ပြၢလိာ်သးနၤဧၢ. အဝဲသ့ၣ်ကဟးပြၢတၢ်ဃၣ်ဃၢၤတအိၣ်ယံဘၣ်, အဝဲသ့ၣ်ပြၢလိာ်သးလၢ ကဲ ပကပြၢတၢ်တခါယါဒီးနီၤ, ပြၢသ့နၤဒ်ယါ, ကပြၢမနုၤဒ်လဲၣ်. ဖးလိာ်သးအီၤဒ်န့ၣ် တဲထီၣ်, ကဲ ပကပြၢယကအံၤမးနီၤ. ကဲ ဖးနါဒ့အ့ၣ်, နၤန့ၣ် နနါဒ့အ့ၣ်လီၤဒီယုၢ်လီၤတမ့ၢ်ဧါ. နမ့ၢ်တစံးဘၣ်နနါဒ့အ့ၣ်ဘၣ် နမ့ၢ်တထိးဘၣ်နနါဒ့အ့ၣ်ဘၣ်န့ၣ် နအိၣ်တကဲဘၣ်မ့ၢ်ဧါ. အဃိသတးန့ၣ်န့ၣ် နၤန့ၣ် နမ့ၢ်ပြၢလိာ်သးဒ်ယၤန့ၣ် နတဘၣ်စံးနနါဒ့အ့ၣ်နီတစဲးဘၣ်. နမ့ၢ်ထိးဘၣ်နနါဒ့အ့ၣ် နမ့ၢ်ထွါကၠီဘၣ်နနါဒ့အ့ၣ် နမ့ၢ်စံးဘၣ်နနါဒ့အ့ၣ်န့ၣ် နစူယၤလီၤ. ကဲ မ့မ့ၢ်ကန့ၣ်ဟီဒုန့ၣ် ယတူၢ်လိာ်. မ့မ့ၢ်လၢနၤဟီဒုန့ၣ် ဖးလိာ်သး, နလိာ်သး, နလိာ်မ့ၢ်သးန့ၣ် နအိၣ်တကဲ အိၣ်တသ့အိၣ်တဘၣ်ဘၣ်မ့ၢ်ဧါ. နမ့ၢ်ပြၢလိာ်သးဒ်ယၤဟီဒုန့ၣ် နလိာ်မ့ၢ်သးနာ်က့သ့ၣ်န့ၣ် နတဘၣ်ဝးနီတစဲးဘၣ်နီၤ. နမ့ၢ်ဝးလီၤဘၣ်တထံၣ်ဖိဒု နစူယၤလီၤ. အဝဲသ့ၣ်ခံဂၤန့ၣ် ကဲ မ့ၢ်ယါန့ၣ် ပကတၢ်လိာ်သးလၢမနုၤဒ်လဲၣ်, ပကပြၢလိာ်သးလၢမနုၤဒ်လဲၣ်ယါဒီး, ပြၢလိာ်သးယိယိဖိကါအံၤဒု အယၣ်သးတအိၣ်ဘၣ် ဝံၣ်တဆၢတအိၣ်ဘၣ်မးနီၤ. ပပြၢလိာ်သးဒီး ဆီဖါတဂၤတဘ့ၣ်သ့. ဝံၤလံ. ကဲ ဖဲန့ၣ်နီၤ အဝဲသ့ၣ်စးထီၣ်နာ်ဝဲဒၣ် တၢ ခံ သၢ တထံၣ်ဃီန့ၣ် ပှၤအံၤနီၤ စးထီၣ်လံ တၢ်ပြၢစးထီၣ်တထံၣ်ဃီန့ၣ် ဖးနါဒ့အ့ၣ်လီၤဘျီဒု တၢ်အနါဒ့အ့ၣ်န့ၣ် ဟဲလီၤမးမးလီၤဟဲနီၤ. အတၢ်ဟဲလီၤလံနၤဧၢ, ဟဲလီၤလံ ပှၤ အဝဲကသါလၢကိာ်ပူၤ ဟး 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 လၢဝဲတဂၤဟီဒုန့ၣ် လိာ်သးညါန့ၣ်နီၤ ဟဲကိၢ်ကွံကိၢ်မွၤထီၣ်ညါန့ၣ်နီၤ စုတနီၤခီၣ်တနီၤ တနီၤနီၤတရဲၣ်ရဲၣ်ဒီတဂၤလံ ဘၣ်သးဝးလိာ်သးန့ၣ် အိၣ်တကဲအိၣ်တကီလီၤဘၣ်နၤ. မ့မ့ၢ်လၢဝဲတဂၤဒု နါဒ့အ့ၣ်လီၤညါန့ၣ်နီၤ လီၤပျၢ်ဝံၤလီၤပျၢ်က့ၤန့ၣ် အစဲးတကတၢၢ်ထီၣ်ထီၣ်လၢၤဘၣ်နီၤ. ပှၤဖဲန့ၣ် အဝဲသ့ၣ်ခံဂၤ ကွၢ်လိာ်သးမဲာ်ထံဃီန့ၣ်နီၤ လၢဝဲတဂၤဒုတနီၤလၢာ်လံ ဘၣ်သးဝးလိာ်သး လၢဝဲတဂၤနါအံၤသ့ၣ်န့ၣ် ကသါလၢကိာ်ပူၤအီၤဒီးဘျဲလၢအံၤ ဘၣ်သးစံးသးနါဒ့အ့ၣ်တကဲလံဘၣ်မးနီၤ မၤတပ့ၤလၢၤဘၣ်နၤ. ဖဲန့ၣ်သးဘံလါအီၤဒီးဟဲယူၤပၠးဝဲ ငွါ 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 ဖဲအနါဒ့ခိၣ်ထီၣ်န့ၣ်မးနီၤ. ပှၤဖဲန့ၣ်ဒု ဖးလိာ်သး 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 အဝဲကူၣ်ထီၣ်တၢ်လံနၤဧၢ, ဖးနါဒ့အ့ၣ်လီၤနါအံၤသ့ၣ်န့ၣ် ထုးထီၣ်တၢ်ကူၣ်လံနၤ. ဖဲန့ၣ် ဖးလိာ်သးစးထီၣ်တဲဝဲဒၣ်မး, သကိးဧၢ, ဖးနါဒ့အ့ၣ်ဧၢနီၤ, လၢယနီၢ်ဆံးခါန့ၣ်ဧါ, လၢယဖံသဝီန့ၣ် အပနွဲၣ်သၣ်တဖျၢၣ်ဖျၢၣ်တဖုဘၣ်တဲနၤ, အပနွဲၣ်သၣ်တဖျၢၣ်ဖျၢၣ်န့ၣ်ဧါ, တုၤသိးဝဲဒၣ်ယစုအံၤန့ၣ်နီၤ, အဝဲယိၤထီၣ်ဝဲဒၣ်အစုဘျီဒုန့ၣ် အဝဲနဲၣ်လီၤပၠးဝဲအစုဘျီ အဝဲဝၤလီၤဝဲဒၣ်မးနီၤ, အစုန့ၣ်စးထီၣ်လၢခီၣ်ထံးန့ၣ် ဝဲဝၤလီၤဝဲဒၣ်ကြီဖးထီမးနီၤ, အဝဲယိၤထီၣ်စုန့ၣ် မ့ၢ်ဒီပုၢ်ဝဲၢ်သ့ၣ်ထံၣ်တမှံယၤမးနီၤ, အဝဲတဲဝဲဒၣ်အထီတုၤတုၤအံၤမးနီၤ, အထီတုၤတုၤအံၤန့ၣ် တမ့ၢ်နဲၣ်ဝဲယိယိဘၣ်မးနီၤ, အဝဲဝၤလီၤပၠးဝဲဒၣ် ကြီမးနီၤ, အံၤ ယဖံပနွဲၣ်သၣ်န့ၣ် ထီတုၤတုၤအံၤညါ, အိၣ်တဝဲတဖျၢၣ်န့ၣ်မးန့ၣ်အံၤ တုၤတုၤအံၤ, အဒိၣ်ဟီဒုန့ၣ်အံၤ အဝဲပၠးလီၤလၢဟၢဖၢပူၤန့ၣ် အဒိၣ်အထီဒုန့ၣ် အဒိၣ်ဒုဘၣ်ဒီးကနဲသိးယဟၢဖၢ ယသးနါပှၢ်သ့ၣ်တဖၣ်အံၤညါ အလဲၣ်န့ၣ်မးနီၤ, အဝဲဝၤလီၤဝဲအသးနါပှၢ်သ့ၣ်တဖၣ်န့ၣ်မးနီၤ လၢအါယၤပါယၤလၢကျၢၤသူၣ်ကျၢၤသးမးနီၤ, လၢဝဲတဖျၢၣ်န့ၣ်ဟီဒုန့ၣ် အထီထဲသိးယခီၣ်ညါမးနီၤ, အဝဲဝးလီၤဝဲဒၣ်အခီၣ်န့ၣ် ကြိးကြိးကြိးမးနီၤ, ပှၢ်ဝဲတဲဒၣ် တၢ်ဖံပနွဲၣ်သၣ်ဒီး တမီၣ်န့ၣ်ညါမးနီၤ, အခါအံၤမးန့ၣ် ဘၣ်သ့ၣ်သ့ၣ်အိၣ်ဒံးမးနီၤ တဲဒၣ်, ဝၢ်, ဖးလိာ်သးဒီး အဝဲဝးလီၤဘၣ်အသးဝံၤဘျီဒုန့ၣ် ပှၢ်မၤသးအတၢ်ကိၢ်ညၣ်လီၤမးနီၤ, အဝဲစဲးအိၣ်ကဒီးဒ်နၤ, မ့မ့ၢ်လၢဖးနၤဒ်လီၤဒီး, ဒီးဖးလိာ်သး ယနၤ ယနၤ, တၢ်န့ၣ်ကဘၣ်မ့ၢ် ကဘၣ်မ့ၢ် ယထံပူၤဘၣ်တဘျီက့ၤ, ပနွဲၣ်သၣ်ကကါန့ၣ်မး ယထံၣ်ဘၣ်က့ၤ, နတၢ်န့ၣ် မ့ၢ်မ့ၢ်မ့ၢ်, ယကတဲနၤ ယကတဲနၤ ဖးလိာ်သး, ယကတဲနၤက့ၤ, ယတဲနၤယၤ လၢယနီၢ်ဆံးခါန့ၣ်ယၤ ယဖံ, ယဖံအသံသဒၣ်ယၤ, ဖးလိာ်သး ယဖံအသံသဒၣ်ယၤန့ၣ်ယၤ ယဟီၣ်ညါန့ၣ်, ယဟီၣ်ညါန့ၣ်, ယနါဒ်အံၤပျၢ်မနၤပျၢ် ယစံပဲညါ ယနါဒ်အံၤကယဲၢ် ဖးလိာ်သးဧၢ ယစံပဲညါန့ၣ် ယဟီၣ်ညါန့ၣ် သ့သ့တနံၤသီသီတနၤ, တၢ်ယဖံသံဒီတဂၤညါတမ့ၢ်ဧါ, ယစံညါန့ၣ် ယဖံသံန့ၣ် ဖးလိာ်သးဧၢ ယတဲနၤ ယတဲခါအံၤမးန့ၣ် ယမဲာ်ထံဘၣ်သးလီၤဒီး ယစံပဲနါဒ်အံၤညါ မ့ၢ်ဝဲယၤ, မ့ၢ်ဝဲယၤဒီးနီၤ ဖးနၤဒ်အံၤလီၤနီၤ, တၢ်ဖံသံဒီတဂၤညါဒုး ကဘၣ်ဟီၣ်ကဘၣ်စံပဲနါဒ်အံၤဝဲသ့, ယၤနာ်က့သ့ၣ်ဖဲမုၢ်က ပနွဲၣ်သၣ် နတိၢ်နီၣ်ဘၣ်ဒံးမ့ၢ်ဧါ အထီထဲထဲလဲၣ်, အံၤအထီတုၤတုၤအံၤ, တုၤတုၤအံၤမး, ဖးလိာ်သးဧၢ, နီၢ်ကီၢ်လီၤနီၤ ယၤနာ်က့သ့ၣ် ယစံပဲနါဒ်အံၤဘျဲးမးလီၤ ဖဲယဖံဟီၣ် ယဖံသံခါန့ၣ်နီၤ မ့ၢ်နီၤ တၢ်တဲဖိ တၢ်တဲလီၤနံၤဖးလိာ်သးဒီး ဖးနၤဒ်အံၤလီၤ အတၢ်တဲလီၤနံၤဖိတယုၢ်အံၤန့ၣ် ကတၢၢ်အံၤဝဲဒၣ်ဖဲအံၤန့ၣ်လီၤနီၤ. မ့ၢ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, မ့ၢ်လီၤနံၤဘၣ်နသုက့ၤဧါ, sorry နီၤ, မ့ၢ်ဘၣ်လၢနသုအီၣ်တၢ်အီတၢ်ခါန့ၣ်နီၤ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, ပကလဲၤလၢအသီတယုၢ်ကဒီးနီၤ. တၢ်တဲလီၤနံၤအသီတယုၢ်အံၤဟီဒ်န့ၣ် အခိၣ်တီမ့ၢ်ဝဲဒၣ် တၢ်ပူၤဟိလၢဟံၣ်ပူၤ. ကဲ မ့ၢ်ဒ်န့ၣ် ပကစးလဲၤလၢပတၢ်တဲလီၤနံၤနီၤ. တၢ်တဲဝဲဒၣ်လၢပျၢၤလၢညါခါန့ၣ်မ့ၢ်နီၤ, တမ့ၢ်လၢပျၢၤယဲၢ်ဘၣ်မ့ၢ်နီၤ, ဘၣ်သ့ၣ်သ့ၣ်မ့ၢ်အခါအံၤ ကၠိၤဆၢကတီၢ်ခါအံၤ မ့ၢ်အိၣ်ဒံးဧါဒုးတဲတဘၣ်ဘၣ်. လၢပူၤကွံာ်လၢညါခါန့ၣ် လၢပနီၢ်ဆံးခါန့ၣ်မ့ၢ်နီၤ, လၢပှၤဟံၣ်န့ၣ် ပှၤမ့ၢ်တ့ဝဲဒၣ်န့ၣ်မ့ၢ်နီၤ, ပှၤတ့ပှၤမၤဖျိန့ၢ်ဝဲဒၣ်ဒီးအပူၤတဆူန့ၣ်ဧါ, ဒ်သိးပှၤထူဖှဲးလီၤတဘျုးထံသ့ၣ်ဧါ, ကန့ၣ်မ့ၢ်နီၤ, မ့ၢ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် မ့ၢ်နသုထံၣ်ဘၣ်က့ၤဧါမ့ၢ်နီၤ, ပှၤတ့ဟံၣ်သ့ၣ်ဘၣ် ဒ်သိးပှၤကစၢၢ်ခိၣ်ဟံၣ်မ့ၢ်ဂ့ၤ, ဟံၣ်လၢ်လၢ်မ့ၢ်ဂ့ၤန့ၣ် အဝဲသ့ၣ် မၤဖျိဝဲဒၣ်ဒီးတၢ်ပူၤတဆူ, တၢ်ပူၤတဆူန့ၣ် တမ့ၢ်အဖျိဒီယုၢ်ဘၣ်မ့ၢ်နီၤ, အဟိဒီတယုၢ်ဘၣ်မ့ၢ်နီၤ. အဝဲသ့ၣ်ထူဖှဲးလီၤဒၣ်မ့ၢ်ဝံၤလီၤ က့ၤကးဘၢဂ့ၤဝဲဒၣ်ဒီး သ့ၣ်ဘၣ်အကုာ်တကုာ်မ့ၢ်နီၤ, အဝဲသ့ၣ် ဖၠးဃာ်ဝဲကနၤလီၤန့ၣ်ဧါ, ဆိကမိၣ်ဒီပုၢ်ဝဲၢ်ပှၤ ဒီပုၢ်ဝဲၢ်တနီၤဒုးကသ့ၣ်ညါမ့ၢ်နီၤ, ဒီပုၢ်ဝဲၢ်တနီၤဒုးဘၣ်သ့ၣ်သ့ၣ်နသုတထံၣ်ဘၣ်ဘၣ်မ့ၢ်နီၤ, sorry နီၤ, အဝဲ အတဲလၢညါခါန့ၣ်မ့ၢ်နီၤ, လၢပျၢၤခါန့ၣ် လၢပျၢၤခါအခါအံၤသ့ၣ်မ့ၢ်နီၤ, ပှၤဟံၣ်န့ၣ် ပှၤတ့ဒၣ်ညီနုၢ်ပၢ်ဒီးတၢ်ပူၤဟိယါန့ၣ်, တၢ်ပူၤဟိန့ၣ် အါတက့ၢ်န့ၣ် အိၣ်ဝဲဒၣ်လၢ ဟံၣ်မဲာ်ညါတဆူမ့ၢ်နီၤ, ဟံၣ်မဲာ်ညါသၣ်လၣ်ပူၤန့ၣ် တဆူ, လၢဟံၣ်လီၢ်ခံ ပှၤဖီမ့ၤဖီထံ ဒ်သိးဟံၣ်လီၢ်ခံန့ၣ်တဆူ, မ့မ့ၢ်လၢဟံၣ်လီၢ်ခံတဆူန့ၣ်ဟီဒုန့ၣ် မၤသးပှၤမၤဟိဝဲဒၣ်အပူၤလဲၤတစဲးဖိမ့ၢ်နီၤ, မ့မ့ၢ်လၢဟံၣ်သၣ်လၣ်ပူၤန့ၣ် အပူၤအံၤတစဲး, တၢ်န့ၣ်ဟီဒု တဂၤလၢတဂၤတၢ်လိၣ်ဘၣ်လီၤမ့ၢ်နီၤ, ပှၤတ့ဟံၣ်တဂၤဒီးတဂၤ ဟံၣ်ကစၢ်အတၢ်လိၣ်ဘၣ်လီၤယၤဒီး တဲဒၣ် ဖိဒံဖိသၣ်ခွါသ့ၣ်မနုၤသ့ၣ်န့ၣ် ဟးအိၣ်သကိးလိာ်သးက့ၤနီၤ, လၢညါခါန့ၣ် ဟးအိၣ်သကိးလိာ်သးလၢပှၤဖီမုၢ်တကွၢ်မုၢ်သ့ၣ်, မုာ်က့ၤမ့ၢ်နီၤ, ကၠိလၢညါခါန့ၣ် မုၢ်မ့ၢ်ဟါလီၤဒ်န့ၣ် တၢ်ခံးလံန့ၣ် ကိးထီၣ်လိာ်သးမ့ၢ် ကလဲၤအိၣ်သကိးမုၣ်ကနီၤဖဲလဲၣ်ဖဲလဲၣ်ယၤဒီးနီၤ, လၢသဝီခိၣ်ထီၣ်တပၤ မ့ၢ်လၢသဝီခံလီၤတကပၤ မုၣ်ကနီၤနၤအံၤသ့ၣ်န့ၣ် ပမ့ၢ်ဘၣ်တဲန့ၣ်မ့ၢ်နီၤ, ကၠိဖဲန့ၣ်ခါဒုး ပှၤဖိသၣ်ခွါမ့ၢ်ဟဲဟးမ့ၢ်ဟဲအိၣ်သကိးအဝဲသ့ၣ်န့ၣ် အဝဲသ့ၣ်ပာ်ကဖၢလၢလိာ်သးက့ၤယၤဒီးနီၤ, ပာ်ဒိၣ်လိာ်သးက့ၤမ့ၢ်နီၤ, ခီပညီန့ၣ် အဝဲသ့ၣ်သးခုသူၣ်မံသးမုာ်ဝဲဒၣ်က့ၤမ့ၢ်နီၤ, ဟံၣ်လၢမုၣ်ကနီၤမ့ၢ်အိၣ် ပှၤဖိသၣ်ခွါတလဲၤအါဘၣ်နီၤ, မုၢ်နၤခီ ပှၤဖိသၣ်ခွါခီၣ်ဖံးသ့ၣ်မ့ၢ်တအိၣ်အါဘၣ်န့ၣ် မုၣ်ကနီၤဖိတဂၤန့ၣ် မၤသးအသူၣ်ဆံးသးဆံးက့ၤနီၤ, ခီပညီန့ၣ် ပှၤဖိသၣ်ခွါနီၢ်ပျဲၢ်ခွါသ့ၣ်တဟဲအိၣ်သကိးအဝဲသ့ၣ်အါအါဘၣ်ယၤဒီးနီၤ, မ့ၢ်ပိာ်မုၣ်လၢမၤသး ပှၤဖိသၣ်ခွါဟဲအိၣ်သကိးအါသ့ၣ်တဖၣ်န့ၣ်ဒုး မၤသးမဲာ်ဃံနါဃံ ဒိၣ်ဝဲတစဲးယၤဒီးနီၤ, အဝဲသ့ၣ်လဲၤအိၣ်သကိးလိာ်သးဘျီဒုန့ၣ်နီၤ, ပာ်လီၤတဘျုးတၢ်ဒီသဲးသၣ် ဖှူထီၣ်သနးခိၣ်သနးခါအုၣ်ဖိမနုၤဖိယၤဒီးနီၤ, လဲၤအီၣ်ဝဲဒၣ်ဖဲမုၣ်ကနီၤဖိဟံၣ်န့ၣ်, မ့ၢ်မုၣ်ကနီၤဖိအီၤဒုး ဘၣ်တူၢ်လိာ်ဝဲဒၣ်သဲးသၣ်သ့ၣ်တဘျုးသ့ၣ်ဘျီဒုန့ၣ် ဘၣ်တူၢ်လၢာ်ဝဲဒၣ်မ့ၣ်အူသိဒၢက့ၤနီၤ, ကၠိဖဲန့ၣ်ခါဒုး ပကတဲယၤလဲၣ် ပနဲဖိမ့ၣ်အူသိဒၢဖိသ့ၣ်ဒုး မုၣ်ကနီၤတကပၤဒုး ဘၣ်တူၢ်ဆါတူၢ်လၢာ်သးက့ၤမးနီၤ, တ တၢ်ပှၤဖိသၣ်ခွါသ့ၣ်တဖၣ်န့ၣ် ဟဲအိၣ်သကိးတၢ်နၤအံၤ တဟဲကၠီၤပနဲ တဟဲကၠီၤမ့ၣ်အူသိနီတဂၤနီၤ, အိၣ်ဟဲအီၣ်လၢၤပှၤတဘျုး, မ့ၢ်ဘျီဒုန့ၣ် ဟဲဆ့ၣ်နီၤကွၢ်မုၣ်ကနီၤဖိမဲာ်လီၤ ဟးအူကလံၤ မ့ၢ်တၢ်ဖံးအီၣ်မၤအီၣ်ဂ့ၢ်ဧါမးနီၤ, မ့ၢ်မနုၤဒုမနုၤဒုဂ့ၢ်လဲၣ် အိၣ်နၤတဲသကိးယၤတဲသကိး အဝဲသ့ၣ် တသးဟဲထီၣ်လိာ်သးက့ဘၣ်နီၤ, ဟံၣ်တဖျၢၣ်န့ၣ် မုၣ်ကနီၤတဂၤန့ၣ် ပှၤဖိသၣ်ခွါဟဲညါအိၣ်လွံၢ်ဂၤယဲၢ်ဂၤ, အဝဲသ့ၣ် မုာ်လီၤပၠးသးနီၢ်ဆါဒံးမးနီၤ, ဟဲအိၣ်သကိးမုၣ်ကနီၤဒ်သိးသိးလီၤ နၤအံၤသ့ၣ်န့ၣ် မုာ်လီၤသး, ဘၣ်ကနီၤနီၤန့ၣ် ဟဲလၢသဝီခိၣ်ထီၣ်တပၤ လၢသဝီခံလီၤတပၤ, အိၣ်သဝီ တမ့ၢ်အိၣ်သဝီတဖျၢၣ်ဃီဘၣ်နၤအံၤသ့ၣ်န့ၣ်, အဝဲသ့ၣ်ဟဲအိၣ်သကိးမုၣ်ကနီၤတဂၤဃီလီၤမးနီၤ. အဂ့ၤတမံၤဧါဒီးနီၤ ပမ့ၢ်ဘၣ်တဲန့ၣ်, ဖးဂ့ၤညါမးနီၤ တၢ်တဲအါလိာ်သးတအိၣ်ဘၣ်, အ့ၣ်လိာ်သးကွၢ်တလီၤလိာ်သးသ့ၣ်တအိၣ်ဘၣ်မးနီၤ, ဟဲအိၣ်သကိးမုၣ်ကနီၤတဂၤဃီနၤအံၤသ့ၣ်, မ့ၢ်ဘၣ်တဲန့ၣ်ယါဒီးနီၤ, မ့ၢ်ဘၣ်တဲန့ၣ် ပှၤ အဝဲသ့ၣ်ကဲထီၣ်ဒီးတၢ်အဲၣ်တီယါဒီးနီၤ, ကဲထီၣ်ဒီးတၢ်အဲၣ်တီဘျီဒုန့ၣ်, ဘၣ်ကနီၤနီၤဒုန့ၣ် မိၢ်ပၢ်ဘၣ်သးအိၣ်, ဘၣ်တနီၤနီၤဒုန့ၣ် မိၢ်ပၢ်တဘၣ်သးက့ဘၣ်မးနီၤ, ဘၣ်ကနီၤနီၤမၤသး အစ့ၤတအိၣ် ကျီၢ်တအိၣ် ပနၢ်တအိၣ်ဘၣ်ဘျီဒု မိၢ်ပၢ်တဘၣ်သးက့ဘၣ်, မိၢ်ပၢ်ဘၣ်တနီၤနီၤဒုန့ၣ် တကွၢ်မဲာ်ကွၢ်နါကျိၣ်ဖိစ့ဖိက့ဘၣ်မးနီၤ, လၢဘၣ်သးဒီးအိၣ်က့ တဘၣ်သးဘၣ်ဒီးအိၣ်က့ န့ၣ်မးနီၤ, ဘၣ်တနီၤနီၤဒုန့ၣ် လီၤကီဒီးအမၤလၢ ထီၣ်ဘၣ်ကၠိ ထီၣ်ဘၣ်ကီၢ် ကွဲးသ့ဖးဘၣ်က့မးနီၤ, ဘၣ်တနီၤဒုန့ၣ် တလိၣ်ဘၣ် ဖံးတၢ်မၤတၢ်မ့ၢ်ဆူၣ် ဝါလီၤလၢစ့ပူၤခီပူၤမ့ၢ်ကဲန့ၣ် ဘၣ်လီၤယါဒီးနီၤ. ပမ့ၢ်ဘၣ်တဲန့ၣ်နီၤ ဘၣ်တနံၤန့ၣ် ပှၤနီၢ်ပျဲၢ်ခွါဖိတဂၤအံၤ အဝဲကဲထီၣ်ဝဲဒၣ်ဒီး ကဲထီၣ်ဝဲဒၣ်ဒီးတၢ်အဲၣ်တီဒီးပှၤသဝီမုၣ်ဖိယါဒီးနီၤ, အဝဲအီၤဒုန့ၣ် တၢ်တအိၣ်တၢ်တယၢၤယဲၢ်ဘၣ် ကဲပှၤဖှီၣ်ဖိတဂၤ မၤတနံၤအီၣ်တနံၤအဃိသတးန့ၣ် လၢပိာ်မုၣ်အမိၢ်ပၢ်တကပၤအီၤဒုန့ၣ် တဘၣ်သးန့ၢ်အီၤဒိၣ်ဒိၣ်ဘၣ်ယါဒီးနီၤ, အဃိသတးန့ၣ် အဝဲမ့ၢ်လဲၤအိၣ်သကိး အဝဲမ့ၢ်လဲၤအိၣ်သကိးဝဲဒၣ်အတၢ်အဲၣ်တီမုၣ်န့ၣ် အဝဲဘၣ်လဲၤခူသူၣ်ခူလ့ၤလီၤ. မ့မ့ၢ်လၢပှၤဂုၤဂၤဒု လဲၤပျီပျီရှဲရှဲန့ၣ်မးနီၤ, မ့မ့ၢ်လၢအီၤဒုန့ၣ် ပှၤမိၢ်ပှၤပၢ်ကွၢ်ဟံၣ်ကွၢ်ကျိၣ်အီၤဘျီဒု အဝဲလဲၤဝဲဒၣ်တဘူၣ်ဘၣ်မးနီၤ, ဘျီဒုန့ၣ် မ့ၢ်ဘၣ်တဲအီၤဒု အဝဲသ့ၣ်ကဲထီၣ်ဒီးတၢ်အဲၣ်တီလံက့ အဝဲအဲၣ်ဒိးလဲၤထံၣ်လိာ်သးဒီးအတၢ်အဲၣ်တီမုၣ်န့ၣ်နီၤ သကိးသ့ၣ်လဲၤဆှၢအီၤ, သကိးသ့ၣ်လဲၤဆှၢအီၤဘျီဒုန့ၣ် ပှၤ တၢ်ပကတဲယါလဲၣ်နီၤ ဟံၣ်န့ၣ် ဟံၣ်မဲာ်ညါန့ၣ် အိၣ်ဒီးတၢ်ပူၤတဆူ, ဟံၣ်လီၢ်ခံန့ၣ် အိၣ်ဒီးတၢ်ပူၤတဆူ, အဝဲသ့ၣ်တ့ဟံၣ်န့ၣ် လၢဟံၣ်လီၢ်ခံတပတီၢ်ဟီဒုန့ၣ် လီၤဖုၣ်န့ၣ်ဧါနီၤ, နမ့ၢ်လဲၤဂဲၤဆၢထၢၣ်လီၤဒုန့ၣ် နဖီၣ်ထီၣ်ဝဲဒၣ်ဟံၣ်သ့ၣ်ဘၣ်န့ၣ်တုၤမးနီၤ, မ့မ့ၢ်လၢ ဟံၣ်သၣ်လၣ်ပူၤတကပၤဟီဒုန့ၣ် နဖီၣ်ကၠိထီၣ် သ့ၣ်ဘၣ်တတုၤဘၣ်မးနီၤ, နမ့ၢ်ဖုထီၣ်မး နဖီၣ်တုၤမးနီၤ. အတၢ်ပိာ်မုၣ်တဲအီၤ, နမ့ၢ်ဟဲန့ၣ်နီၤ ဟဲလၢဟံၣ်လီၢ်ခံတကပၤန့ၣ် အိၣ်ဒီးတၢ်ပူၤတဆူမးနီၤ, တၢ်ပူၤအိၣ်ဖဲန့ၣ်တဆူ, ပကတဲသကိးတၢ်ဖဲန့ၣ်ယါဒီး အဝဲလဲၤ လဲၤဟးအိၣ်သကိးတၢ်ပိာ်မုၣ်ဘျီဒုန့ၣ် အဝဲသ့ၣ်တဲသကိးတၢ်ဖဲဟံၣ်လီၢ်ခံတၢ်ပူၤတဆူန့ၣ်နီၤ, တၢ်ပူၤတဆူန့ၣ် ပှၤမၤမနုၤဒ်လဲၣ်န့ၣ်နီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ, အဝဲဒၣ် ပကတဲယါလဲၣ် မုၢ်နၤတၢ်ခံး ပှၤစံၣ်လီၤလၢဟံၣ်ပူၤတကဲဘၣ်ဘျီဒုန့ၣ်နီၤ အပိာ်မုၣ်ဧါ အပိာ်ခွါမးနီၤ, အါတက့ၢ်ပိာ်မုၣ်ယါဒီး အလဲၤမၤဝံၤမၤတဲာ်ဝံၤဝဲဒၣ် ဖဲဖဲန့ၣ်လီၤမးနီၤ, ပမ့ၢ်ဘၣ်တဲန့ၣ်နီၤ sorry အလဲၤဆံၣ်ဆါဝဲဒၣ်ဖဲ တၢ်ပူၤဟိဖဲဟံၣ်လီၢ်ခံတဆူန့ၣ်လီၤမးနီၤ, အမိၢ်ဧါ အကယဲၢ်မ့ၢ်ပိာ်မုၣ်ဖဲဟံၣ်တဖျၢၣ်န့ၣ်ပူၤန့ၣ် လဲၤဆံၣ်ဆါပိၢ်ဖဲန့ၣ်လီၤမးနီၤ, အဃိသတးန့ၣ်နီၤ အဝဲလဲၤအိၣ်သကိးတၢ်အဲၣ်တီမုၣ်ဘျီဒၣ် အဝဲဘၣ်လဲၤတဲသကိးခူသူၣ်ဒၣ်ဖဲ ဟံၣ်လီၢ်ခံတၢ်ပူၤဟိဖဲပှၤလဲၤဆံၣ်ဆါပိၢ်တဆူန့ၣ်မးနီၤ, မၤသးဒု နၢဒုနၢတမုာ်အါဘၣ်ညါဒီးနီၤ, ပှၤ အဝဲ လဲၤတဲသကိးဒီးတၢ်အဲၣ်တီမုၣ်န့ၣ်မးနီၤ, မၤသး တၢ်ဟဲ ယံာ်မှ့ဖိမနုၤဖိဟဲနၢထီၣ်ပူၤတံၢ်ပူၤတံၢ်က့မး, မ့ၢ်ဘၣ်လၢအဝဲသ့ၣ်ကၠီအီၣ်ဖိသွံဒီး ချီအီၣ်သန့သၣ်ပူၤဟါပူၤဟါဒီးဘၣ်ဒီး နီၢ်ပျဲၢ်ခွါတဂၤန့ၣ်ဒုး အနါဒ့ဘိကကၢ်ညီတဲတဘၣ်ဘၣ်နီၤ, အဝဲသ့ၣ်ဖီၣ်လိာ်သးစုဖဲတၢ်ပူၤဟိန့ၣ်နီၤ, ဖီၣ်ဝဲဒၣ်တၢ်အဲၣ်တီမုၣ်စုဖဲတၢ်ပူၤဟိ, တၢ်အဲၣ်တီမုၣ်နၤအံၤသ့ၣ်န့ၣ် ဖီၣ်က့ၤအစု တၢ်အဲၣ်တီမုၣ်အီၤဒုးအိၣ်လၢဟံၣ်ပူၤယါဒီးနီၤ, လၢဟံၣ်လီၢ်ခံန့ၣ် လၢပှၤမဲာ်တလံၣ်နါတလံၣ်မိၢ်ပၢ်သ့ၣ် တထံၣ်ဘၣ်ဆၢကတီၢ်န့ၣ်ယါဒီးနီၤ, အဝဲသ့ၣ်တဲခူသူၣ်ဒၣ်မး, ပှၤ အဝဲသ့ၣ်တဲတၢ်ဝံၤဘျီဒုန့ၣ် ဆ့လိာ်သးမးနီၤ, နီတဟါဒီးန့ၣ် ယကဟဲဒံးနီၤ, ယဘၣ်သးဟဲဒံးယါဒီးနီၤ, အဲၣ်ဒိးဟဲတဲသကိးဒီးနၤဒံး, ဟဲယါဒီးနီၤကၠီနီၤ, ခမနၤအီၤဒုန့ၣ် နဟဲဖဲတၢ်ပူၤဟိတလိၣ်အံၤလီၤ, ဒ့မုၣ် ကအိၣ်ခိးနၤဖဲအံၤလီၤယါဒီးနီၤ, ပှၤအဝဲသ့ၣ်ဆ့လိာ်သးဘျီဒုဒီး က့ၤဝဲန့ၣ်နီၤ, မၤကဒီးလၢခံတဟါဘျီ ကၢ်သိးအဝဲသ့ၣ်ဆ့ပာ်လီၤသးန့ၣ်နီၤ, တၢ်ပိာ်ခွါန့ၣ်ဟဲတုၤ ဟဲတုၤလီၤဒုဒီး လဲၤဝါလီၤဝဲဒၣ်ဖဲဟံၣ်ဖီလာ်တၢ်ပူၤဟိအလီၢ်န့ၣ်နီၤ, အဝဲလဲၤမၤသီၣ်ထီၣ်ဝဲဒၣ်တၢ်ပူၤဟိ ကျဲးကျဲးကျဲး, ကျဲကျဲကျဲဘျီဒုန့ၣ် တၢ်ပိာ်မုၣ်သ့ၣ်ညါလံနီၤ, တၢ်အဲၣ်တီမုၣ်ဟဲဃီၤလံ. ဟဲဃီၤဘျီဒုန့ၣ် အိးထီၣ်ဝဲဒၣ်တၢ်ပူၤဃိန့ၣ်နီၤ, အိးထီၣ်ဝဲဒၣ်တၢ်ပူၤဃိဘျီဒု ဖီလီၤသးစုဒီး တၢ်ပိာ်ခွါန့ၣ်နီၤ, တၢ်ပိာ်ခွါဒု ကွၢ်ကၠူၣ်ဒီးအီၤလၢတၢ်ပူၤဃိဘျီဒု တဲကသွံသွံကပၤဖးတၢ်မးနီၤ, အ့ ဒ့မုၣ်ဧၢ ယသးသံဘၣ်နၤညါ မ့ၢ်မနုၤဒုနၤဒုယါဒီးနီၤ, ဘၣ်သးအိၣ်ဘူးဒီးနၤလံ မနုၤဒုနၤဒု, လၢပိာ်မုၣ်ဟီဒုန့ၣ် မ့ၢ်မနုၤဒုတၢ်ဂ့ၢ်အိၣ်ထီၣ်လဲၣ်တဲတဘၣ်ဘၣ်မးနီၤ, အဝဲထုးကွံာ်အစုဘျီဒု အဝဲကတဲဝဲဒၣ်အတၢ်အဲၣ်တီခွါဒီး အဝဲတဲဝဲဒၣ်တချုးယ့ၢ်ဘၣ်မးနီၤ, တၢ်မုၢ်နၤတၢ်ခံးယဲန့ၣ် လဲၤဝဲဒၣ်လၢတၢ်ခံးလီၤ. အဝဲကရီကဒးထုးကွံာ်အစုဖြၣ်ဘျီဒုန့ၣ် အဝဲကးဘၢအံၤတၢ်ပူၤဃိ ကျိၤကလးမးနီၤ, ဘျီဒု အဝဲတဖိက့ၤထီၣ်စံၣ်လၢဟံၣ်မဲာ်ညါန့ၣ်, ဘျီဒု မ့မ့ၢ်လၢတၢ်ပိာ်ခွါဒုန့ၣ် အိၣ်လၢတၢ်ဖီလာ်, ဒ့မုၣ်ဧၢ, ဝဲဒ့မုၣ်, ဘၣ်လဲၣ် နဘၣ်ပာ်တီၢ်ကၠီကအံၤ, ဘၣ်လဲၣ်ဒ့မုၣ် နတတဲကၠီတၢ်နီတမံၤလဲၣ်, ဘၣ်လဲၣ်, ကၠီတဲတၢ်ဖဲမုၢ်ကၢးသ့ၣ်တဖၣ်န့ၣ်, ဘၣ်လဲၣ် တဘၣ်နသးဝး, မ့ၢ်တဘၣ်နသးဝး ဝံသးစူၤလီၤမးနီၤ, အဝဲအိၣ်လၢတၢ်ဖီလာ်န့ၣ် အဝဲဟးဆိကမိၣ်တဂၤ အဝဲတဲတဂၤလီၤမးနီၤ, ကဒံကဒါ, ပှၤဟဲကုၢ်ထီၣ်တၢ်ပူၤဃိမးနီၤ, ပှၤဟဲကုၢ်ထီၣ်အံၤ ဟံၣ်လီၢ်ခံတၢ်ပူၤဃိတဆူန့ၣ် ပှၤဟဲကုၢ်ထီၣ်ကွးဘျီဒု ပှၢ်ဝဲသးခုနၤ, အဝဲဆိကမိၣ်ဝဲလၢအတၢ်အဲၣ်တီမုၣ်ဟးက့ၤကုၢ်ထီၣ်တၢ်ပူၤဃိဧါသၢ, ဘၣ်ဆၢဝဲလဲၣ် ဘၣ်လၢမုၢ်ပှၢ်ကၠံအီၤဒီး မုၢ်ပှၢ်ကၠံ, မုၢ်ပှၢ်ကၠံဆ့ၣ်နီၤလီၤဘၣ်ဘၣ်န့ၣ်လီၤ, လၢမုၢ်နၤတၢ်ခံးဒၣ်ဝဲတထံၣ်တၢ်ယ့ၢ်ဘၣ်မးနီၤ, အဝဲအီၤဒု ဆိကမိၣ်လၢအတၢ်အဲၣ်တီမုၣ်ဟဲဆ့ၣ်နီၤအိးထီၣ်တၢ်ယၤဒီးနီၤ, အဝဲကွၢ်ထီၣ်ဝဲဒၣ်လၢ တၢ်ပူၤဃိဘၣ်ဘၣ်န့ၣ်မးနီၤ, အဝဲဆိကမိၣ်ဝဲဒၣ်လၢ အတၢ်အဲၣ်တီမုၣ်အဝဲကိးထီၣ်ဝဲဒၣ်ဒ့မုၣ်ယါန့ၣ်မးနီၤ, လၢန့ၣ် မုၢ်ပှၢ်ကၠံဟဲဆ့ၣ်နီၤတလဲၤထီၣ်အနံၣ်ဘၣ်ဘၣ်ဒ်ဃီန့ၣ်, တချုးလၢ sorry နီၤ, တၢ်လီၤနံၤလီၤဘၣ်တဲလီၤနီၤ, မ့ၢ်တဲတၢ်ဒ်အံၤမး အဝဲလီၤနံၤန့ၣ်ဧါနီၤ, မ့ၢ်ပာ်ဒီးတၢ်တခါအံၤမးမးနီၤ, အဝဲ မုၢ်ပှၢ်ကၠံတလဲၤထီၣ်နံၣ်ဘၣ်ဘၣ်လီၤဒုန့ၣ် မုၢ်ပှၢ်ကၠံ တချုးဆံၣ်ဆါဘၣ်န့ၣ် အဝဲအ့ၣ်နၢၤထီၣ်ပၠးဘူးမးနီၤ, အ့ၣ်နၢၤထီၣ်ပၠးဘူးလီၤဒု မုၢ်ပှၢ်ကၠံလၢ်လီၤဝံၤ စီ ဒ့မုၣ်, နမၤမနုၤဒ်လဲၣ်, ဝ့ၢ်နတၢ်အံၤမနုၤဒ်လဲၣ်, ဖဲန့ၣ်မး, တရံးဆၣ်သ့ၣ်ဧၢ, တရံးဆၣ်သ့ၣ်မတဂၤသ့ၣ်လဲၣ်, ဟဲလၢဟံၣ်ဖီလာ်, ပှၤနါလီၤတိၤသံ, လီၤတိၤသံသ့ၣ်ဧၢ, မုၢ်ပှၢ်ကၠံဆိတထံၣ်န့ၣ်, ဘၣ်လၢအမိၢ်ဒီး, ဖဲန့ၣ်နီၤ, အဒီသကိးသၢဂၤန့ၣ် က့ၤတၢၤဝဲတထံၣ်န့ၣ် ဘၣ်ဒီးအဝဲအီၣ်ဘၣ်ညီတကမၢၤခံကမၢၤဧါ တဲတဘၣ်ဘၣ်မးနီၤ, မ့ၢ်နီၤ, တၢ်တဲဖိတယုၢ်အံၤန့ၣ် ကတၢၢ်အံၤဝဲဒၣ်ဖဲအံၤန့ၣ်လီၤနီၤ, လၢတၢ်တဲဖိတယုၢ်ပူၤအံၤန့ၣ် အလီၤရၢလီၤစၢၢ်မ့ၢ်ပၣ်ဒီးဝံသးစူၤကွၢ်ကပၤန့ၣ်နီၤ, တၢ်တဲတခါအံၤဒၣ်အဝဲလီၤနံၤအိၣ်တၢ်တကွဲးန့ၣ်က့လဲၣ်နီၤ, မ့ၢ်နီၤ ကဲမ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, ပကစးလဲၤကဒီးလၢအသီတယုၢ်ကဒီးနီၤ. တၢ်တဲလီၤနံၤအသီတယုၢ်အံၤန့ၣ် အခိၣ်တီမ့ၢ်ဝဲဒၣ်, ယသးဟ့ယသးဆါနၤလံ, ယအဲၣ်နၤတကဲလၢၤဘၣ်. ကဲ, ကစးထီၣ်လၢပတၢ်တဲနီၤ. ဝံသးစူၤနီၤ, တၢ်လီၤနံၤဖိသ့ၣ်တဖၣ်အံၤန့ၣ် အပၣ်ဒီး တၢ်ကတိၤလီၤရၢၢ်သ့ၣ်နၤသ့ၣ်အိၣ်က့မးနီၤ. ဒီပုၢ်ဝဲၢ်မိၢ်ပၢ်သရၣ်သမါပုၢ်ဒ့နီၢ်နီၢ်ကၠီကၠီကိးဒံနီၢ်ဂၤဒဲးနီၤ. တၢ်လီၤနံၤတခါအံၤဒုး ဝဲပၣ်ဒီး တၢ်ကတိၤတစဲးတလးဘၣ်သ့ၣ်အိၣ်မးနီၤ, ဝံသးစူၤကွၢ်ကပၤန့ၢ်ယၤနီၤ. အါတက့ၢ်ပထံၣ်လၢပှၤမၤဟးသၣ်တၢ်လီၤနံၤသ့ၣ်နၤသ့ၣ်န့ၣ် ပကတဲဒ်လဲၣ်နီၤ, တၢ်သ့ၣ်တဖၣ်အံၤအပၣ်လီၤမးနီၤ. ပမ့ၢ်ကွၢ်လၢယိၤအတၢ်လီၤနံၤမ့ၢ်ဂ့ၤမးနီၤ, နကွၢ်လၢပယီၤအတၢ်လီၤနံၤမ့ၢ်ဂ့ၤမးနီၤ, တၢ်သ့ၣ်တဖၣ်န့ၣ်ပၣ်လီၤမးနီၤ. ပှၤကညီတၢ်လီၤနံၤနၤအံၤသ့ၣ်န့ၣ် အါတက့ၢ်အဝဲန့ၣ်က့လီၤမးနီၤ. အဃိသတးန့ၣ် ယဃ့ဝံသးစူၤဃ့ကညးဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်ကတၢၢ်လီၤနီၤ. အဒိဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ကနၣ်မ့ၢ်တဘူၣ်ဘၣ်ဟီဒုဒီး အဝဲကနၣ်တဂ့ၤနီၤ, တကနၣ်ဘၣ်သ့မးနီၤ. မ့မ့ၢ်နီၤ, ကဲမ့ၢ်ဒ်န့ၣ် ပကစးလဲၤလၢပတၢ်တဲနီၤ. ပှၤ ယသးဟ့နၤ ယသးဆါနၤမးနီၤ, ယအဲၣ်နၤတကဲလၢၤဘၣ် အခိၣ်တီန့ၣ်. ပှၤ တၢ်တဲဝဲဒၣ်တဘျီနၤဧၢနီၤ, ပှၤတဂၤန့ၣ် အပျံၤဖုၣ်ဒီး အပျံၤဖုၣ်လီၤဒုး, မၤသးအဝဲတဲဒၣ်တထီးဒိၣ်ဒိၣ်ဘၣ်န့ၣ်ဧါ, အပျံၤန့ၣ် အဝဲတဲဒၣ်တထီးဒိၣ်ဒိၣ်ဘၣ်. ပှၤ ဘၣ်တနံၤန့ၣ် အဝဲမံအလီၢ်မံသ့ၣ်နၤသ့ၣ်မးနီၤ, ဘၣ်တၢ်မၤဘံဘူကၠီၤသၢအသကိးသ့ၣ်တဖၣ်န့ၣ် တချံးထီၣ်န့ၢ်အယၣ်ဘၣ်မနုၤဘျီဒုန့ၣ် ပှၤ ပှၤဝဲဒၣ်ပှၤမ့ၢ်သးပှံၢ်ထီၣ်တၢ်န့ၣ် ပှၤတကျးထးခိၣ်သီၣ် ကန့ၣ်မးနီၤ. ပှၤဝဲဒၣ်ပှၤပှံၢ်ထီၣ်တၢ်တထံၣ်ဃီန့ၣ် ပှၤမၤထံၣ်ဃီန့ၣ် သီၣ်ဖးဒိၣ်မးနီၤ, ပှၤတကျးထးခိၣ်. မ့မ့ၢ်လၢအီၤဒုန့ၣ် အဝဲပှံၢ်ထီၣ်တၢ်လီၤ အဝဲက့ၤကွၢ်လီၢ်မံလီၤ သကိးမၤဘံဘူတၢ်လီၤဒု အဝဲတကျးထးခိၣ်ယံၤမးနီၤ. အဝဲတကျးထးခိၣ်န့ၣ် တသီၣ်ယၤန့ၣ်ဘၣ်မးနီၤ, အတၢ်သီၣ်လၢ ကျဲ ဝဲဝဲတဲ မတၤတဂၤလၢ ဟဲမံလီၢ်မံဘျီဒုန့ၣ် တၢ်ချံးထီၣ်န့ၢ်ယၤယါမနၤဘၣ်လဲၣ်, ဘံဘူကၠီသၢတဘၢဘၢအံၤမးနီၤ, ဝဲမၤထီၣ်ဖဲ လဲၤ တၢ်တသီၣ်လၢ ပှၢ်ဘျီဒုန့ၣ် အဝဲသ့ၣ်လဲၤထီၣ်ကၠိမးနီၤ, လဲၤထီၣ်ကၠိဘျီဒု အတၢ်အဲၣ်တီမုၣ်အိၣ်ယံၤမးနီၤ နစီၤပှၢ်န့ၣ်, အတၢ်အဲၣ်တီမုၣ် တၢ်တနံၤန့ၣ် ဘၣ်လၢအတၢ်အဲၣ်တီမုၣ်ဆ့ထံၣ်လိာ်သးဒီး ဖိသၣ်ခွါလၢအသီတဂၤမးနီၤ, တၢ်ကပာ်တ့ၢ်အီၤက့ၤသ့ၣ်တဖၣ်ဒီး တၢ်တဲဒၣ်ထီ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 ဘျီဒု အတၢ်ဆ့ထံၣ်လိာ်သးဘျီဒုန့ၣ် ပှၢ် အဝဲလဲၤထံၣ်ဝဲဒၣ်အတၢ်အဲၣ်တီမုၣ်အိၣ်ဒီးပိာ်ခွါလၢဃၣ်ဃၢၤတဂၤ, ဘျီဒုန့ၣ် အတၢ်ပိာ်မုၣ်န့ၣ် ဖီၣ်လိာ်သးစုဒီးတၢ်ပိာ်ခွါတဂၤန့ၣ်မးနီၤ, ပှၢ် အဝဲထံၣ်ဒံးထံခီန့ၣ် အဝဲသူၣ်ဘၣ်ဒိသးဘၣ်ဒိ အဝဲပှံၢ်ထီၣ်ဒၣ်ထံခီန့ၣ် အဝဲတကျးထီၣ်ကဒီးဝဲဒၣ်အထးခိၣ်မးနီၤ, အတၢ်တသီၣ်ယၤန့ၣ်နီၤ အဝဲပှံၢ်ထီၣ်ဒၣ်ဘျီဒုန့ၣ် အဝဲတကျးထီၣ်ထးခိၣ်သီၣ်ကဒီး ကျဲ ပှၢ် အဝဲန့ၣ် အဝဲပှံၢ်ထီၣ်ဒၣ်ပၢပၢမးနီၤ အဝဲတကျးထီၣ်ထးခိၣ်သီၣ်ဝဲ လဲၤ ဘျီဒု ပှၢ် အဝဲထူတံၢ်ဝဲနီၣ်မနၤဖဲအမဲာ်ညါဖဲပၢ်န့ၣ်မးနီၤ အဝဲထူဖျိးဝဲဒၣ်မနၤဘျီဒု အဝဲဟးက့ၤ အဝဲဟးက့ၤလီၤ အဝဲတဲန့ၢ်အသကိး လဲၤတဲဘၣ်တၢ်မုၣ်တဂၤန့ၣ် ယအဲၣ်ဒိးတဲသကိးတၢ်ဒီးအီၤမးနီၤ, ယအဲၣ်ဒိးတဲလီၤတံၢ်လီၤဆဲးတၢ်ဒီးအီၤ, အၢ ယၤဒီးနီၤ သကိးဧၢနီၤ နမ့ၢ်အဲၣ်ဒိးတဲဒီး ပကလဲၤတဲကျၢၤန့ၢ်နၤယၤဒီး အန့ၣ်သကိးသ့ၣ်လဲၤတဲန့ၢ်ဘၣ်န့ၣ်မးနီၤ, ပှၢ်ဘျီဒု အဝဲသ့ၣ်ဆ့ထံၣ်လိာ်သးခံဂၤယၤဒီး အဝဲထံၣ်လိာ်သးဒီးတၢ်အဲၣ်တီမုၣ်တထံၣ်ဃီန့ၣ်နီၤ, ပှၢ်နစီၤပှၢ်လၢတၢ်သူၣ်ဘၣ်ဒိသးဘၣ်ဒိပူၤမးနီၤ, လၢ ပကတဲယၤလဲၣ် မဲာ်ထံမဲာ်နိဖိသ့ၣ်မနုၤသ့ၣ် လီၤဘျီဒု သူၣ်သဲဖးသးသဲဖးယၤသ့နီၤ လၢကစၢ်ကျိာ်ကျါန့ၣ်မးနီၤ, အဝဲတဲဝဲဒၣ်တၢ်အဲၣ်တီမုၣ်လၢ တၢ်တဲဒၣ်တထီဘၣ်မးနီၤ, ယကတဲနၤလၢအံၤ ကနီၣ်မဲာ်ထံ, ယကတဲနၤလၢကနီၣ်မဲာ်ထံ, ယတဟ့နၤလံ, ယတဃ့နၤလံ, ယတဃါနၤ, ယတဆါနၤ, ယတဃ့နၤလံ, ယဝဲနၤတကဲလၢၤဘၣ်. ကလီကလီနီၤ, အဝဲအဲၣ်ဒိးတဲဒၣ်လၢယအဲၣ်နၤတကဲလၢၤဘၣ်မးနီၤ, ယသးဟ့နၤ ယသးဆါနၤလံမးနီၤ, တၢ်ဝဲတဲဒၣ်တထီနီၤ. စးထီၣ်မုၢ်တနံၤညါ ခါဆူမဲာ်ညါန့ၣ် နဒၣ်ယၤတဘၣ်ဃးလီၤဘၣ်, နဒၣ်ယၤတဘၣ်ဃးလီၤနၤနီတမံၤလၢၤဘၣ်. ယတဃ့နၤ, ယတဆါနၤ, ယဝဲနၤတကဲနီတကဲလၢၤဘၣ်. မ့ၢ်နီၤ, တၢ်တဲဖိတယုၢ်အံၤန့ၣ် ကတၢၢ်အံၤဝဲဒၣ်ဖဲအံၤန့ၣ်လီၤနီၤ, ဝံသးစူၤ အလီၤရၢလီၤစၢၤအိၣ်ဒီးဝံသးစူၤဖးဒိၣ်လီၤနီၤ. ဒီပုၢ်ဝဲၢ်သ့ၣ် မ့ၢ်မၤသးဒ်လဲၣ် မ့ၢ်အလီၤနံၤယၤမးနီၤ. ကဲနီၤ, တၢ်တဲဖိတယုၢ်အံၤဒုးကတၢၢ်အံၤဖဲအံၤလီၤ. မ့ၢ်လီၤနံၤဟီဒုန့ၣ်နီၤ, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, သု comment လီၤသ့လီၤနီၤ. ဒီးဃ့ဝံသးစူၤဘၣ် လၢပှၤသူၣ်က့သးပှၢ်သ့ၣ်တဖၣ်လၢကနၣ် Rain Gold မ့ၢ်အိၣ်န့ၣ်နီၤ, ဝံသးစူၤကွၢ်ကပၤန့ၢ်ဘၣ် Rain Gold Karen Story Channel နီၤ. တၢ်လီၤနံၤဒုး ပကတဲပာ်စၢၤဆိပှဲၤအံၤလီၤနီၤ. အဝဲယဃုကနၣ်ဝဲဒၣ်ဒီး ယဟးဃုဖးဝဲဒၣ်လံာ်န့ၣ် ယန့ၢ်ဝဲဒၣ်အယုၢ်ပှဲၤပှဲၤအံၤန့ၣ်လီၤမးနီၤ. လၢခံတဘျီမးဒီး ယကဃုအါထီၣ်က့ၤတၢ်တဲလီၤနံၤသ့ၣ်ဘျီဒုန့ၣ်နီၤ, ယကဟဲတဲဒုးဒိကနၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်ဒံးနီၤ. တၢ်ဘျုးဒိၣ်မးလၢသုဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤနသုကိးဒံနီၢ်ဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.